ခိၣ်နၢ် ဒီးတၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်သ့ၣ်တဖၣ် လၢသုအဲၣ်ဘၣ်ယၤ ဒီးသုဆၢဂ့ၤဆၢဝါယၤလၢသုတၢ်ထုကဖၣ်, ဒီးယအိၣ်ဆူၣ်အိၣ်ချ့ထီၣ်, ဒီးသုဟ့ၣ်စ့ၢ်ကီးယၤသုစုအတၢ်ဟ့ၣ်သ့ၣ်တဖၣ်အဃိ, ယစံးဘျုးဘၣ်သုဒိၣ်နီၢ်မးန့ၣ်လီၤ. တၢ်ဆိန့ၣ် ယသးအိၣ်တဲဘၣ်ပၠးသုလၢယတၢ်လဲၤခီဖျိဒီးယတၢ်အုၣ်သးဖိတဆံးတက့ၢ်န့ၣ်လီၤ. ဖဲစးထီၣ်ဖဲ မၤန့ၢ်ဆံးလါဘဲထီၣ်သီသီဖဲန့ၣ် ယဟဲထီၣ်တၢ်ဆါဟံၣ်လၢသီသံၣ်ခိၣ်န့ၣ်လီၤ. စးထီၣ်ယဟဲထီၣ်တၢ်ဆါဟံၣ်န့ၣ် တဂၤသ့ၣ်တဖၣ်န့ၣ် အဝဲမၤကွၢ်ယၤ, ဒီးတဲဝဲလံ နကၠီၣ်ကးန့ၣ်အါနဲ န့ၣ် ဘၣ်ဆၣ်နမ့ၢ်ဒုၣ်တၢ်အီၣ်ဒီးနမ့ၢ်သ့နကၠီၣ်ကး ဆံဆဲၣ်ဘျီန့ၣ် နတၢ်ကဘျါက့ၤလီၤ. ဘၣ်အဝဲအန့ၣ် ယဟဲခါန့ၣ် ယနီၢ်ဖံးဒီးဝါ ဒီးယဖံးညၣ်န့ၣ်ညီ ဘၣ်သရၣ်ဖးဒိၣ်န့ၣ်တဲ နမၤထီၣ်တၢ်ဆါဟံၣ်လီၤ. ဘၣ်ယထီၣ်တၢ်ဆါဟံၣ်, ယထီၣ်တၢ်ဆါဟံၣ်ဖဲန့ၣ် ဘၣ်သရၣ်ဖးဒိၣ်တဲ နမၤတရီပှၤသွံၣ်န့ၣ်လီၤ. ဖဲန့ၣ်ပဟဲန့ၣ် ယဟဲဒၣ်ထဲသၢဂၤ ယမိၢ်ဒီး ပဖံဖဲန့ၣ်တဂၤဒီးယၤ သၢဂၤပတီၢ်မညီတဘၣ်နီတဂၤဘၣ်. ဖဲန့ၣ်ဘၣ် ပမုၢ်ဂၤလၢခ့ၣ်နီၣ်မ့ၢ် သရၣ်မုၣ်တဂၤ အဝဲန့ၣ်ဟဲပိာ်ဆိခံ, ဘၣ်ပဃ့အီၤတၢ်မၤစၢၤ ဒ်သိးကဟဲမၤစၢၤပှၤလၢတၢ်သွံၣ်, ဘၣ်အဝဲန့ၣ်မၤစၢၤပှၤ ဘၣ်ပတၢ်သွံၣ်န့ၣ်နံၣ် နံၣ်ဖဲန့ၣ်ဘၣ် ယတရီဘၣ်တၢ်သွံၣ် ဘၣ်န့ၣ် ယတီသရၣ်သွံၣ်ဝံၤ ဘၣ်သရၣ်ဖးဒိၣ်ဟဲ ဘၣ်တဲအနမၤကတရီဒီးအသီခံလၢာ်, ဘၣ်ပမၤတဘၣ်ဘၣ်, ဘၣ်ပဃ့တၢ်မၤစၢၤဒီးလၢပဖါတံၢ်နီၢ်နီၢ်ဝါပၢ်အိၣ်, ပဆဲးကျၢဖိဘၣ်အဝဲဟဲလီၤ, အဝဲဟဲဒ်သိးကဟဲမၤစၢၤပှၤ, ဘၣ်အဝဲန့ၣ် ဃ့စ့ၢ်ကီးတၢ်မၤစၢၤလၢ ပပၢ်သရၣ်သးဒံအိၣ် ဒီးပပၢ်သရၣ်သးဒံနၢ်က့ အဝဲစ့ၢ်ကီးမၤစၢၤပှၤလၢတၢ်သွံၣ်, အဝဲမၤစၢၤပှၤန့ၣ် ပတၢ်သွံၣ်န့ၣ်နံၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးယတရီတၢ်သွံၣ်ဖဲန့ၣ်ခါန့ၣ် ယအိၣ်ဆူၣ်အိၣ်ချ့ထီၣ်ဖဲန့ၣ်တစဲး, ဖဲန့ၣ် ဒ်သိးယသးန့ၣ် ကပျီၣ်ဆူၣ်အဂီၢ်န့ၣ် ခါလီၤလၢတၢ်ဖီလာ် ဒ်သိးယကလဲၤပှ့ၤအီၣ်ပှ့ၤအီတၢ်, ဖဲန့ၣ်ခါန့ၣ် ယလဲၤန့ၣ် ကအိၣ်အမျိုးမျိုးလီၤ. ယတပှ့ၤအီၣ်ဘၣ်, ယပှ့ၤအီၣ်ဒၣ်ထဲ န့ၣ် တၢ်နုၢ်ထံလၢပလီခိလၢဘၣ်ဒီး န့ၣ် ယ့ၢ်ကဲပညီစ့ၢ်ကီး, ယတီတဘၣ်ဘၣ်, ယဟဲက့ၤပှ့ၤအီၤ, ဟဲက့ၤပှ့ၤအီၤဘီန့ၣ် ယအိးထီၣ်တန့ၢ်ဘၣ်. ယတမဲယမိၢ်အိးထီၣ်ယၤ, ဘီယမိၢ်န့ၣ်အိးထီၣ်ယၤ ဘီယတဲယမိၢ်နသးအီဧါ, ယမိၢ်တဲသးတအီဘၣ်, ဘီယဲဒ်ယအီ, ယမိၢ်တဲဒၣ်အီတစဲးလီၤန့ၣ် ဘၣ်ဆၣ်ယတဒိကနၣ်ဘၣ်, ယအီခဲလၢာ်လီၤ. ယအီခဲလၢာ်ဘီ မုၢ်ဟါလီၤ, မုၢ်ဟါလီၤအိၣ်တတီၤဘီန့ၣ် ယတၢ်ကိၢ်န့ၣ်ထီၣ်လီၤ. ထီၣ်ထီၣ်ထီၣ်ဖဲန့ၣ် ထီၣ်တုၤဒၣ်လဲာ် တဲယံာ်ဘၣ်န့ၣ်က့တန့ၢ်လၢၤဘၣ်. ဘီအန့ၣ် ယမိၢ်ဆဲးလီၤဖိလၢယပၢ်ဒီးယဖါတံၢ်ဒီးယမုၢ်ဂၤသ့ၣ်တဖၣ်, ဘီအဝဲသ့ၣ်ပှဲၤန့ၣ်ဟဲ, အဝဲသ့ၣ်ပှဲၤဟဲ, မ့ၢ်တဲလၢဖုၣ်ဒီးအဝဲသ့ၣ်ပှဲၤဟဲတုၤ, ဘီ တၢ်ကိၢ်န့ၣ်ထီၣ်ထီၣ်ဒိၣ်ဘီ တုၤဒၣ်လဲာ်သးပ့ၤနီၣ်ဘၣ်သး, တုၤဒၣ်သးပ့ၤနီၣ်သးဘီညီ န့ၣ်ထီ oxygen, oxygen ဖဲန့ၣ်ဝဲယတီၢ်မနီၤမးတဘၣ်လၢၤဘၣ်. ဘီဖဲန့ၣ် ယမိၢ်ဒီးယပၢ်လဲၤဃ့တၢ်ခွဲးတၢ်ယာ်လၢသရၣ်ဖးဒိၣ်ဒ်သိး ကလၢပျၢ်န့ၢ်ပှၤ ဆေးရုံ ပျၢ်လဲၤမးလၢ နေပြည်တော်, ဘီသရၣ်ဖးဒိၣ်က့မၤစၢၤပှၤ အဝဲကွဲးလီၤန့ၢ်ပှၤလွဲစၢ်, ဘီပလဲၤ, ပလဲၤညီတဲာ်ဒီးယၤလၢကါဖီခိၣ်န့ၣ် တီၢ်မနီၤမးတဘၣ်ဘၣ်, သးဒီး oxygen, လဲၤတုၤလၢ နေပြည်တော် န့ၣ် တဲသရၣ်သမါသ့ၣ်တဖၣ်စ့စ့ ခိၣ်နူာ်ဧါ အန့ၣ်ဒိကွၢ်တၢ် တီၢ်ဒီးမနီၤမးတဘၣ်ဘၣ်. ဘီလဲၤတုၤလၢ နေပြည်တော် ဖဲန့ၣ် သရၣ်မုၣ်တဲနမၤလဲၤလၢ ဖၠါနၢ်ဆီလဲၣ်, ဘီလဲၤအိၣ်ဖၠါနၢ်ဆီဖဲန့ၣ်တီတီ, တၢ်ကိၢ်န့ၣ်တလီၤဘၣ် သးပ့ၤနီၣ်သးလီၤ. ဘီသရၣ်မုၣ်ဟဲက့ၤဆှၢထီၣ်ဒီးလၢစံနဲၣ်ကၠီကးဖဲန့ၣ်, ဟဲက့ၤဆှၢထီၣ်ဒီးဘီ သရၣ်မုၣ်တဲပှၤဆါတဂၤဃီအံၤ နးဒိၣ်မးလီၤ. မ့ၢ်ပှၤဆါလၢ တၢ်မုၢ်လၢ်ဒၣ်လဲာ်တအိၣ်ဘၣ်လၢၤ, တၢ်မုၢ်လၢ်ဒၣ်လဲာ်တအိၣ်လၢၤဘၣ်. ဘီသရၣ်မုၣ်တဲ နမၤသ့ကၠီကးလီၤ, နမ့ၢ်တသ့ကၠီကးန့ၣ် သးသမူန့ၣ်ကဟးထီၣ်ကွံာ်လီၤဘီ. ဘီအန့ၣ် ယမိၢ်ဒီးယပၢ်မၤတဘၣ်, ဘီပသ့ကၠီကး, ညီကၠီကးန့ၣ် ညီကွဲးယါယကိာ်ဒၣ်လဲာ် ယတီၢ်တဘၣ်ဘၣ်, ညီမၤ ညီသ့ကၠီကးဒ်လီၤ ယတီၢ်တဘၣ်. အန့ၣ် ယမိၢ်က့ၤတဲပၠးလၢလီၢ်ခံတဲဒၣ်န့ၣ် ဆါဆံးဆါဒၣ်လဲာ်တီၢ်မနီၤမးတဘၣ်လၢၤဘၣ်. ဘီတံာ်တာ်ဖဲန့ၣ် ခံသီသၢသီ, လီၢ်ခံဘီလၢကစၢ်ယွၤအတၢ်ဘျုးတၢ်ဖှိၣ်ဒီး တၢ်ထုကဖၣ်အစိကမီၤန့ၣ် ဟဲက့ၤလီၤကယၤဒီး ဟဲက့ၤလီၤကယၤဒီးသ့ၣ်နီၣ်ထီၣ်သးဖဲန့ၣ် တစဲးတစဲး ဘီသရၣ်မုၣ်ဖးဒိၣ်, သရၣ်မုၣ်ဖးဒိၣ်တဲဒၣ် နၤန့ၣ် နဟဲလၢသ့ၣ်မ့ၤလီၤ. အန့ၣ်တၢ်တဆိကမိၣ်လၢနကမူလၢၤဘၣ်. လၢကစၢ်ယွၤတၢ်ဘျုးတၢ်ဖှိၣ်အဃိ, ကစၢ်ယွၤပာ်မူဒံးယၤ လၢအန့ၣ်အတၢ်အိၣ်မူပူၤ ဒီးအဲၣ်ယၤအဃိ, ဒီးယဘၣ်ဘျုးဘၣ်ဖှိၣ်ဒံးလၢပှၤအကျါဖဲန့ၣ်, ပှၤဆူးပှၤဆါန့ၣ်နာ်ဒၣ်လဲာ်အိၣ်လီၤယၤတဂၤလီၤ. လၢတၢ်ကပၤပှၤဆူးပှၤဆါသ့ၣ်တဖၣ်န့ၣ် ကွၢ်ယၤန့ၣ်နးဒိၣ်မးလီၤ. အဝဲသ့ၣ်တဖၣ် အဲၣ်ဘၣ်ယၤဒီးဟဲကစီၤကွၢ်ယၤတဂၤဘၣ်တဂၤ, ဟဲစးဝဲလၢ အိၣ်ဆူၣ်ထီၣ်ယၤ အီၣ်ဒၣ်ဘဲယၤ ဟးကဲယၤ, ဖဲန့ၣ်ခါန့ၣ် ယထီၣ်တၢ်ဆါဟံၣ် ယသ့ၣ်နီၣ်ထီၣ်ယသးဖဲန့ၣ်ဘီ, ယတဲယကဟးလိ, ဘၣ်ဆၣ်ယဟးယိယိန့ၣ်တသ့ဘၣ်, ညီဘၣ်တူၢ်ယၤခံဂၤ, ဟးကယီကယီ, ဘၣ်က့ၤဟးလိက့ၤသးလၢအသီဒၣ်လဲာ်, ဘၣ်ဟးက့ၤကယီကယီ, ဘီဖဲန့ၣ် အန့ၣ်စးထီၣ်တဆီတဆီဖဲန့ၣ်မး ဟးဘၣ်က့ၤ ဟးသ့က့ၤ, ဘီသရၣ်မုၣ်ဖးဒိၣ်ဟဲတဲ နတၢ်ဟဲဂ့ၤဒီး ဘီတမ့ၢ်ဆွံထီဒီးကတ့ၢ်ယၤသီတလၢာ်ဒီး, ဘီဆွံထီဒီး, ဘီ ဖဲန့ၣ်သရၣ်မုၣ်တဲ ဘၣ်သ့တနွံန့ၣ် ကၠီကးန့ၣ် ဘၣ်သ့န့ၣ်ခံဘျီ, ဘီ ကၠီကျးဘၣ်သ့အီၤဒီး သၢဘျီလွံၢ်ဘျီဖဲန့ၣ် လဲၤသ့, လဲၤလၢခီၣ်န့ၣ် ဟးသီသီဝီဟးတကဲကစီၤဒံးဘၣ်, ဘၣ်လဲၤလၢဝံရှဲလီၤ, ညီဘၣ်နိဝဲလၢဝံရှဲဖဲန့ၣ်, ဘီပလဲၤလၢကၠီကးစီၤ မ့ၢ်သ့နသးန့ၣ် နတကံတကးဒိၣ်မးဒီး အန့ၣ်နစုဆါခီၣ်ဆါ, အန့ၣ်မ့ၢ်တဘျီဘျီန့ၣ် တၢ်ဂၢၢ်ထီၣ်နၤ, နမ့ၢ်ဟဲက့ၤလီၤ လၢနလီၢ်မံခိၣ်အက့ တၢ်ဘၣ်ကိၢ်ညၣ်အူအီၣ်ပသံနၤလီၤ, နအိၣ်တကဲတုၤဒၣ်လဲာ် နအီၣ်မ့ၤအီထံတဘဲလၢၤဘၣ်. ဘၣ်မ့ၢ်လဲၤသ့ကၠီကးအါဒၣ်တက့ၢ် ဟဲက့ၤထဲန့ၣ်စါလီၤ. ဘီယဲယၤန့ၣ် ယဘၣ်ဘျုးဘၣ်ဖှိၣ်လၢကစၢ်ယွၤအတၢ်ဘျုးတၢ်ဖှိၣ်အဃိလီၤ. လီၢ်ခံဘီ ယမ့ၢ်လဲၤသ့ကၠီကးန့ၣ် တၢ်ဘူၣ်တၢ်တီၢ်န့ၣ်တအိၣ်ကဲၣ်ဆိးလၢၤဘၣ်, ဟဲကိညၣ်လီၤဖဲန့ၣ် တစဲးတစဲး ဘီသရၣ်မုၣ်တဲ နမၤဆွံထီဒီးကတ့ၢ်ယၤသီတလၢာ်, ဘီဆွံဒီး, ဘီယမိၢ်တဲဒၣ်လဲာ်, နဟဲထီၣ်ဆ့ယိာ်လၢနပျံၤဒီးန့ၣ် ကတ့ၢ်တထီၣ် နကတ့ၢ်တထီၣ်တပှဲၤတဆ့ နတက့ၤဘၣ်ဘၣ်လဲာ်. ဘီယၤန့ၣ်က့သးတဆံးဘၣ်, ဘၣ်ဆၣ် ယပာ်ဆူၣ်သးလီၤ ယအူရံစီဆှံလၢယသးကိလီၤ. ဘီအန့ၣ် သရၣ်မုၣ်ဖးဒိၣ် ဟဲဖျိလီၤအံၤ ကသံၣ်ပာ်အိၣ်တၢ်အိၣ်ဝံၤလဲၣ်, ဘီတဲဒၣ်လဲာ်, နကၠီကးန့ၣ်ယံာ်ဆံးလီၤလဲာ်. ကၠီကးန့ၣ် သရၣ်လၢသီသံၣ်ခိၣ်တဲဝဲန့ၣ်, ကၠီကးန့ၣ်အိၣ်လီၤအါနဲလီၤ, ဒီးအမဲာ်ဖိလီၤ နမ့ၢ်သ့က့ၤဆံဆဲၣ်ဘျီန့ၣ် ဘျါက့ၤလီၤ နမ့ၢ်ဒုးက့ၤတၢ်အီၤန့ၣ်, ဘၣ်ဆၣ်သရၣ်မုၣ်နလဲၤလၢန့ၣ်န့ၣ် တဲဝဲလီၤ ယံာ်ဆံးလီၤ. ဘၣ်ဆၣ်သရၣ်မုၣ်တဲနမၤလဲၤကၠီအါမူလဲၣ်. ဘီသရၣ်မုၣ်ဖျိလီၤကးပာ်, ဘီ အန့ၣ် ယလဲၤ, ပဘၣ်လဲၤကၠီအါမူဘီ ယလဲၤဘၣ်ဒီးတၢ်ညါတဂၤ, ဘီပလဲၤ, ပလဲၤစးထီၣ်လၢဟါခီလီၤ 5 နၣ်ရံၣ်, ပလဲၤခီပသံသရၣ်, သရၣ်တဂၤန့ၣ်က့ အတၢ်ဖံးတၢ်မၤအါဒိၣ်မးလီၤ. အဝဲဟဲလၢမုၢ်နၤခီ 7 နၣ်ရံၣ်, ဘီ အဝဲဟဲလၢမုၢ်နၤခီ 7 နၣ်ရံၣ် ဘီပဒိးပၠးပသးလၢပကကၠီအါမူ, ဘီအဝဲမၤနီၣ်ဃာ်န့ၢ်ပှၤ, ဘီက့ၤဆ့ပှၤယဲၢ်ဆ့ လၢအသီ 20 အနံၤ, ဘီ တၢ်ဆၢကတီၢ်န့ၣ် ဘူးဒီးလၢအသီ 20 ဘီပစဲးသံကွၢ် phone, ဘီသရၣ် အန့ၣ် တၢ်ညါတဂၤ, ဒီးအန့ၣ် ယၤ, အန့ၣ်တဲဝဲလၢသုဘၣ်ဟဲအသီ 20, ဘီတၢ်ညါတဂၤန့ၣ် ပစဲးလီၤကးပမံၤလၢသရၣ်အိၣ်အံၤ, တၢ်ညါဂၤန့ၣ်အမံၤတပာ်ဘၣ်, ပာ်ဒီးလၢယမံၤတဂၤလီၤ. ဘီသရၣ်မုၣ်ဟဲရီလဲၤဒီးဘီတဲဒၣ်, နၤန့ၣ်နဂံၢ်နဘါစၢ်ဒိၣ် နမၤတလဲၤကၠီအါမူဒံးဘၣ်လဲၣ်. ကစၢ်ယွၤအတၢ် အန့ၣ် မၤတရံးန့ၢ်ပှၤတၢ်ဆၢကတီၢ်ဒ်လီၤပတီၢ်တဘၣ်ဘၣ်. ဘီအဝဲ တၢ်ဖံတဂၤဘၣ်လဲၤက့ၤလၢ တၢ်ဖံအဘၣ်လဲၤက့ၤဒၣ်ထဲတဂၤဧိၤလီၤ. ဘီယဲယၤဒ်ယဘၣ်သ့တ့ၢ်ကၠီကး, ဘၣ်သ့ကၠီကးတဲဒၣ်နၤအါနဲ နမၤသ့ဒီးတၢ်သွံၣ်အသီခံလၢာ်ဒီးလဲၣ်. ဘီဘၣ်သ့ဒီးတၢ်သွံၣ်ဒီးအသီခံလၢာ်, ဘီသွံၣ် ဘၣ်တၢ်ညါကလဲၣ်, အဝဲလဲၤ မညီခွဲစိတ်ဒီး ကတုၤလၢအခဲလၢာ်မး သရၣ်ဖးဒိၣ်တဲဒၣ် အရေးကြီးကိစ္စ အစည်းအဝေး ထီၣ်လဲၣ်, ဘၣ်အဝဲဘၣ်လဲၣ်, သရၣ်ဖးဒိၣ်န့ၣ်ဘၣ်က့ၤ, ဘၣ်အဝဲန့ၣ် တကွဲးဘၣ်စုဘၣ်တဘၣ်န့ၣ် တကၠီအါမှံဘၣ်ဘၣ်, ဘၣ်အဝဲဘၣ်ဟဲက့ၤထီကဒါဒီးလၢ ဆေးရုံ ဖဲန့ၣ်လီၤ. ဘၣ်ပတဲလၢနလဲၤချ့ဒိၣ်မးလီၤ, နတၢ်ဝံၤအဝဲတဲတမ့ၢ်ဘၣ် သရၣ်ဖးဒိၣ်န့ၣ် တၢ်ဆၢကတီၢ်အရေးကြီး ပၢၢ်ထီၣ်အဃိသတးအဝဲဘၣ်လဲၤဘၣ်, ဘၣ်တၢ်တမၤန့ၢ်အီၤဘၣ်. ဘၣ်အဝဲတဲနနၢ်ဒုးနဘၣ်ဘျုးဘၣ်ဖှိၣ်ဒိၣ်မးလီၤ. နမံၤပာ် ဘၣ်ဆၣ်သနာ်က့ နသ့ဘၣ်ကၠီကးလံဖဲအံၤအဃိသတး နတလဲၤဘၣ်ဘၣ်, နဘၣ်ဘျုးဘၣ်ဖှိၣ်ဒိၣ်မးန့ၣ်လီၤ. ဘၣ်အဝဲတလဲၤဘၣ်ဘၣ် ဘၣ်တၢ်က့ၤဆၢယီၤဒီး, တၢ်န့ၣ်တၢ်က့ၤဆၢယီၤဒီး, ဘၣ်ယၤဒ်ဘၣ်သ့ကၠီကးဒီးတၢ်သူၣ်လီၤ. ယသ့ကၠီကးဒီးတၢ်သူၣ်ဝံၤန့ၣ် ယဟဲက့ၤလၢယကစၢ်ယခီၣ်လီၤန့ၣ်, ဘၣ်ယတဘၣ်လၢတၢ်နီတမံၤလၢၤဘၣ်. အတကံတကးန့ၣ် က့တအီၣ်လၢၤဘၣ်, အန့ၣ်တနီၤနီၤ မ့ၢ်လဲၤသ့ကၠီကးန့ၣ် ဟဲက့ၤဘီန့ၣ် လီၤညွံးလီၤဘဲ, ယၤဒုးယဆိၣ် ယဟဲက့ၤဘီ ယအီၣ်တၢ်ဘဲထီၣ်ဖဲန့ၣ်, ယဟးထီၣ်က့ၤလီၤန့ၣ် ကဲထီၣ်ဖဲန့ၣ်, ဘၣ်အန့ၣ် တၢ်ဖံးအန့ၣ် အယဲၢ်ဆ့န့ၣ်ဘူးဒီး ဘၣ်အစဲးဖိ ဘၣ်သရၣ်မုၣ်ဖးဒိၣ်န့ၣ် ပျဲလီၤတဘျီဃီ, ဘၣ်တဲနကၠီအါမှံမံ ဘၣ်နက့ၤလိာ်တဘျီဃီန့ၣ်, ဘၣ်ယဲယၤဒုး ယအိၣ်တ့ၢ်ဒိလီၤ, ယအိၣ်တ့ၢ်ဒီးဖဲန့ၣ် လၢတၢ် ဖဲန့ၣ်ညီ အသီကျါ အလီၢ်လံၤတကးန့ၣ် က့ၤလီၤလၢာ်, က့ၤလီၤတဒူၣ်ဝံၤတဒူၣ် တဒူၣ်ဝံၤတဒူၣ်, ယၤဒုးတက့ၤလီၤဘၣ်ဒံးဘၣ်. ဘၣ်ယဘၣ်အိၣ်, ယအိၣ်ဘၣ်, ယတဲယမိၢ်, ယကၠီအါမှံဒုးတမုာ်ဘၣ်, ညီတကၠီအါမှံလၢညီခီၣ်ဒ့လီၤ. ယတဲယအဲၣ်ဒိးကၠီအါမှံလၢယခီၣ်ဒ့, ဘၣ်ယမိၢ်တဲဒၣ်, ဘၣ်တၢ်ကစၢ်နီၢ်စၢ်လၢကပၤဖဲန့ၣ်လဲၣ်, ဘၣ်အန့ၣ်အစၢ်န့ၣ် အဝဲညီတဲဒၣ်လၢ အကၠီမှံန့ၣ် ညီကၠီမှံလၢညီစုဒ့လီၤ, ညီဘၣ်သွါလီၤဆါန့ၣ် ခီၣ်ဒ့န့ၣ် ညီတကၠီအါမှံဘၣ်လဲၣ်, စုဒ့န့ၣ် တဲဒၣ်နမ့ၢ်ကၠီအါမှံန့ၣ် နဖီၣ်နီတဘၣ်တန့ၣ် နဘၣ်တမၤတၢ်နီတမံၤဘၣ်လဲၣ်. ဘၣ်ယသးစံး, ဘၣ်ဆၣ်အန့ၣ် ရံၣ်စီဆှံဒီး မၤမနီဘၣ်တမံၤဘၣ်, အန့ၣ် မၤတၢ်မနီဘၣ်တဘၣ်ဘၣ်, ရူးတၢ်ထဲလံာ်စီဆှံ လၢကစၢ်ယွၤ ကဆီတလဲကွံာ် ဒ်သိးယတမၤဘၣ် အန့ၣ် အကၠီမှံတဂ့ၤ, ဘၣ်ကစၢ်ယွၤတၢ်ဆိၣ်ဂ့ၤဒ်လီၤလဲၣ်တီတဘၣ်, အန့ၣ် သရၣ်မုၣ်ဖးဒိၣ်ဟဲရီလဲၣ်, ဟဲရီလဲၣ်လၢအိၣ်ဘှံးအထီၣ် ဘၣ်အဝဲဟဲဝဲထံၣ်ယၤ, ဘၣ်သရၣ်မုၣ်ဖးဒိၣ်တဲ နအဲၣ်ဒိးက့ၤခါလီၤဧါ, ဘၣ်ယတဲမ့ၢ် ယအဲၣ်ဒိးက့ၤခါလီၤ, ယအဲၣ်ဒိးက့ၤခါလီၤ ဘၣ်တဲဒၣ် နအဲၣ်ဒိးမ့ၢ်က့ၤခါလီၤ နက့ၤခါလီၤ တနံၤအံၤဒၣ်လဲာ်န့ၣ်လီၤ. ဘၣ်ဖဲန့ၣ် ကစၢ်ယွၤတၢ်သုးကျဲၤဒ်လီၤလဲၣ် ပတီၢ်တဘၣ်ဘၣ်. ဘၣ်ပဟဲက့ၤခါလီၤလီၤ, ပဟဲက့ၤခါလီၤ ပဟဲက့ၤငါအိၣ်ဝ့ၢ်တဘျီဃီ တၢ်တနံၤဃီန့ၣ် ဘၣ်ပဟဲက့ၤခါလီၤ ပဟဲက့ၤတုၤလၢ ပဖါတံၢ်နီၢ်နီၢ်ဝဲပၢ်ဟံၣ် ဒီးပဟဲက့ၤအိၣ်ကဒုအိၣ်ဘၣ်ဒံးလၢဟံၣ် ဘၣ်အန့ၣ် မုၢ်ခံနံၤ ဘၣ်ယမိၢ်လဲၤလၢက့ၤတူၢ်ဒီး အန့ၣ်ဖါတံၢ်နီၢ်နီၢ်ဝဲပၢ် ဒ်သိး ပကသ့ဒီးပကၠီကးလၢဖဲအံၤ, ဘၣ် လဲၤဝဲမုၢ်ခံနံၤအန့ၣ် နဲသရၣ်မုၣ်တဲ နမၤဟဲသ့ကၠီကးဝဲတနွံခံဘျီစိၤလီၤ. ဘၣ်လဲၤ, လဲၤဘၣ် ပဟဲသ့ ပလဲၤသ့ကၠီကး, ပလဲၤသ့ကၠီကးဖဲန့ၣ် ဟါခီလီၤ, ဟါခီလီၤဘၣ်ဝံၤလၢ 4 နၣ်ရံၣ်ဘျဲၣ်, ဖဲန့ၣ်ဘၣ်မူခိၣ်စူၤပသ့ၣ်, ဟဲက့ၤဘၣ်အန့ၣ် တဘၣ်တၢ်နီတမံၤဘၣ်. လီၢ်ခံသရၣ်မုၣ်ကဲဆ့ဒီးယၤဆဲလၢမုၢ်ယဲၢ်နံၤခီ, ဘၣ်ယလဲၤသ့ဒီးယလဲၤသ့ဘၣ်န့ၣ် ယတဘၣ်တၢ်နီတမံၤဘၣ်. ယဟဲက့ၤန့ၣ်ဂ့ၤဂ့ၤဘၣ်ဘၣ်, ဒီးယအီၣ်မ့ၤန့ၢ်ဘဲ, အန့ၣ်တနီၤနီၤသ့ကၠီကး, သ့နၢ်ဆါက့ကၠီကး အဝဲသ့ၣ်ဖှဲးတဲတၢ်စံၣ်တထီၣ်ဘၣ်. ယၤဒုးယဘၣ်ဘျုးဘၣ်ဖှိၣ်လၢကစၢ်ယွၤ, ဒီးကစၢ်ယွၤတၢ်ဆိၣ်ဂ့ၤ, ယၤဒုးယစံၣ်ထီၣ် ယအီၣ်တၢ်ဘဲ, ဒီး ယဟးထီၣ်က့ၤလီၤန့ၣ်ကဲဒိၣ်မးလီၤ. ဒီးယပာ်လီၤယဲလၢယကထုးထီၣ်က့ၤ ယပာ်လၢယကီၢ်, ဒီးယကပာ်အန့ၣ် ယကပာ်လီၤယသးလၢကစၢ်ယွၤစုပူၤ, ဒီးကစၢ်ယွၤကဆှၢခီဖျိက့ၤယၤ, ဒီးကစၢ်ယွၤသးမံအိၣ်ယၤဒီး ယကမၤက့ၤကစၢ်ယွၤတၢ်ဖံးတၢ်မၤ, ဒီးယတိာ်ပာ်လၢ တၢ်ဆူးတၢ်ဆါမ့ၢ်ဟဲလီၤကယၤက့ၤဒီး ယကတိၤဘျၢက့ၤယသးထံလၢယတၢ်အိၣ်ဖှိၣ်အပူၤဒီး ယကမၤက့ၤယတၢ်အိၣ်ဖှိၣ်အတၢ်မၤ, ဒီးခါဆူညါယလိၣ်ဘၣ်စ့ၢ်ကီးဒ်တၢ်ထုကဖၣ်လၢယတၢ်အိၣ်မူပူၤန့ၣ် ယလိၣ်စ့ၢ်ကီးဒ် တၢ်ထုကဖၣ်စ့ၢ်ကီးန့ၣ်လီၤ. မ့ၢ်ဒၣ်တၢ်လဲၤခီဖျိဒီးတၢ်အံၤတၢ်တဆံးတက့ၢ်န့ၣ်လီၤ. တၢ်ဘျုးဒိၣ်မးလီၤ.